Hello, hello. ဂီၤလၢဂ့ၤ, ဂီၤလၢဂ့ၤ. Good morning. ဟဲက့ၤဒီးလံနီၤ. Happy Sunday သ့နီၤ, တနွံညါအံၤန့ၣ် မ့ၢ်ဝဲဒၣ်အိၣ်ဘှံးနံၤနီၤ. ဂီၤလၢဂ့ၤ, ဂီၤလၢဂ့ၤ. တနံၤဒီးတနံၤတၢ်မူဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ်. ကဲ ဂီၤလၢဂ့ၤ, ဂီၤလၢဂ့ၤ. ထံလီၢ်ကီၢ်ပူၤတၢ်အိၣ်သး သုးက့လွံၢ်ဟဲက့ၤဒီးလံ, ပှၤကညီဖိ သုးက့လွံၢ်, သုးက့လွံၢ် ခဲဒ်န့ၣ်ဒီး အ့ၣ်လိာ်သး ခးသံလိာ်သး ပၢပၢ မ့ၢ်နီၤ, ဟီၣ်ခိၣ်တၢ်ဒုးတယၤတၢ်မုာ်တၢ်ခုၣ်တအိၣ်ဘၣ်နီၤ. ကဲ လၢသုးက့လွံၢ်အပူၤဒုး တၢ်ကမၤသးဒ်လဲၣ်ဒုးသ့ၣ်ညါဘၣ်နီၤ, တၢ်ရဲၣ်တၢ်ကျဲၤဒ်လဲၣ်, အဝဲ KTLA, KNLA သုးရ့ၣ် 10, မတၤလဲၣ် KNDO ဧါ မတၤလဲၣ် ပှၤကညီဖိကဒဲကဒဲ, ပှၤကညီဖိကဒဲကဒဲန့ၣ်က့န့ၣ် သ့ၣ်ညါဖီၣ်စုကဝဲၤ တၢ်ပညိၣ်မ့ၢ်ဂ့ၤ တဒ်သိးလိာ်သးဘၣ်သ့သ့မ့ၢ်နီၤ, လၢကဘၣ်ထီဒါလီၤက့ၤသး, ဒီးလၢကဘၣ်လူၤမၤဒၢၣ်မၤအၢမၤသံမၤလီၤမၢ်က့ၤသး ကဒဲကဒဲမ့ၢ်နီၤ. အခီပညီန့ၣ် မ့ၢ်တဲလၢပှၤကညီတသ့ၣ်ညါသးလၢပှၤကညီတမ့ၢ်ဘၣ်, တနီၤန့ၣ် အသ့ၣ်ညါသးလၢတဲပှၤကညီလီၤ. ဘၣ်ဆၣ်သနာ်က့န့ၣ် တလီၤတံၢ်ဘၣ်မး, လီၤဂာ်ဒ်သိး ယကဲပှၤကညီလီၤ နကဲပှၤကညီဘၣ်, မ့ၢ်နကဲပှၤကညီ ယတကဲပှၤကညီဘၣ်, ဂ့ၤလိာ်သးငဲငါလိာ်သးမ့ၢ်နီၤ, တဂၤဒီးတဂၤ, တကတဲဒ်လဲၣ် ပမ့ၢ်ပှၤကညီဖိဒီး ပကဲပှၤဟီၣ်ခိၣ်ဖိန့ၣ် ဒ်သိးသိးလိာ်သးလီၤမ့ၢ်နီၤ. နန့ၣ် ပတၢ်မိၣ်န့ၢ်သးလီလီၤဆီလိာ်သးနၤ, ဘၣ်မနုၤဃိလဲၣ်န့ၣ် ပှၤကညီအဂ့ၤအအၢန့ၣ် အိၣ်လၢပှၤသးပူၤကိးဂၤဒဲးလီၤ, တထဲသိးဒုးသိးလိာ်သးဘၣ်. အဃိန့ၣ် တၢ်မၤသံမၤဝီ မၤဘၣ်ဒိဘၣ်ထံးလိာ်သးအိၣ်ထီၣ်အါထီၣ်. ကဲ တၢ်တဲအါတဲဆှၤ ဆိၣ်ထုလိာ်သးလၢ social media စ့ၢ်ကီးအိၣ် မ့ၢ်နီၤ, တၢ်လီၤဖုလီၤဖး တၢ်ထီဒုၣ်ဒါ တၢ်ဒုးတၢ်ယၤ ဟီၣ်ခိၣ်အံၤကမၤသးဒ်လဲၣ်. Good night, good night already. What are you? You live in Thailand or what? Yeah, must be in Thailand. Say good night. So, အကဲဝဲ ပှၤလၢအမဲရကၤဖိသ့ၣ်တဖၣ်မ့ၢ် တၢ်လၢပကြၢးပာ်သူၣ်ပာ်သးတမံၤမ့ၢ်နီၤ, ဒ်သ့ၣ်ညါသုနီၤ, တၢ်လၢပကြၢးပာ်သူၣ်ပာ်သးတမံၤန့ၣ်နီၤ, လၢ KTLA လၢဆီလီၤပာ်လီၤသးလၢအမဲရကၤန့ၣ် မ့ၢ်မနုၤလဲၣ်, မ့ၢ်တၢ်မနုၤလဲၣ်, မၤမနုၤလဲၣ်, ထီဒါတၢ်သိၣ်တၢ်သီဧါ. ဝံၤဒီးမၤကမၣ်တၢ်, မၤတၢ်ကဲဘျုးကဲဖှိၣ်ဧါ, မၤတၢ်ခူလံၤခူသူၣ်ဧါ, မၤတၢ်သဘံၣ်သဘၢဧါ. KTLA တဒူၣ်အံၤန့ၣ် ကိးသးလၢ KTLA အလီၢ်အလၤသ့ၣ်တဖၣ်ညါန့ၣ် ပှ့ၤန့ၢ်ဝဲဧါ, ထီလီၤန့ၢ်သးဆၣ်, ထီလီၤန့ၢ်သး crown, ထီလီၤန့ၢ်သး badge, ဟ့ၣ်လီၤသးလီၢ်လၤ ဟ့ၣ်စိဟ့ၣ်ကမီၤ, သုးမတၤတဒူၣ်လဲၣ်, တထီၣ်ဘၣ်တၢ်ဒုးနီတဘျီဘၣ်, အကျိတအိၣ်ဘၣ် မ့ၢ်နီၤ, ဆီရဲၣ်သးဃးစံးထွဲမးတဘၣ်ဘၣ်, လဲၤက့ၤထီၣ်ဖံးလီၤမၤတဘၣ်ဘၣ်, တၢ်လဲၤခီဖျိလၢသုးတအိၣ်ဘၣ်, ကဲဒီးပှၤဘၣ်ကီဘၣ်ခဲ ပှၤဃံၢ်မှံဟးဖျိး ဒိခါသဲးသ့ၣ်ဒီး ဟဲတုၤလၢထံချၢကီၢ်ချၢဒီး တီခိၣ်မဲဒၣ်အသး ပာ်ဖှိၣ်လီၤအသး, ပာ်ဖှိၣ်လီၤသးန့ၣ်မးန့ၣ် မ့ၢ်တဲန့ၣ် တၢ်ဃူတၢ်ဖိးမးတအိၣ်ဘၣ်နီၤ, ကဒဲကဒဲန့ၣ်အ့ၣ်လိာ်သးအိၣ်, ကဒဲကဒဲန့ၣ်ဃၣ်လိာ်သးကဒါဘီမ့ၢ်နီၤ, လၢ KTLA ကျါန့ၣ် ကဲ KTLA ဒီးအနၢ်ကံၣ်, ဒီးတုၤလၢဃၣ်ကဒါက့ၤသးဒီး တဲဆဲးအဲၣ်က့ၤမၤဆဲးအဲၣ်က့ၤ KTLA ဒ်န့ၣ်အိၣ် မ့ၢ်နီၤ, ကဲန့ၣ် KTLA တတီ KTLA အိၣ်ဘၣ်အိၣ်, မ့ၢ် ဝံၤတဲဒီး ကက့ၤဒၢးပယီၤဧါ, မ့တမ့ၢ်နကဒၢးက့ၤအမဲရကၤ, မ့တမ့ၢ်နကလဲၤဒၢးလၢအံၣ်စရ့လး Ukraine ဧါ, သုကဲသုးလၢမနုၤဃိလဲၣ်, KTLA လၢအမဲရကၤဒူၣ်အံၤ သုဆီလီၤပာ်လီၤသုသး, မ့ၢ်နီၤ, မ့တမ့ၢ်ဝဲဒၣ်သုကဆီလီၤသုဘီမုၢ်လၢ ယိၤကီၢ်ဧါ, ကီၢ်ပယီၤဧါ, သုကမၤမနုၤလဲၣ်နီၤ, တၢ်သံကွၢ်အိၣ်ထီၣ် အါမံၤအါမး, တၢ်ပာ်သးသ့ၣ်တဖၣ်ညါ အိၣ်ထီၣ်အါမံၤအါမံၤ, ဒီးတၢ်ထံၣ်ကမၣ် တၢ်ထံၣ်ထီဒုၣ်ဒါမံၤဒဲးန့ၣ်, တၢ်ထံၣ်ထီဒါအိၣ်တဒူၣ်လၢပှၤသ့ၣ်တဖၣ်ညါတခါန့ၣ် KTLA နါစိၤလီၤ. ဘၣ်တၢ်ဒုးအိၣ်ထီၣ်လၢအသုးခိၣ်ကျၢၢ် သုးခိၣ်ကျၢၢ်န့ၣ် ဘၣ်တၢ်ဒုးအိၣ်လၢပှၤတဂၤမးနီၤ, ဒီးအမံၤလၢ နၢၤဒါဘိၣ်မၠး စီၤနၢၤဒါဘိၣ်မၠး, ဒီးဆီလီၤပာ်လီၤသးဒ်သိးသုးခိၣ်ကျၢၢ်တဂၤလၢ KTLA အကျါန့ၣ် ဘၣ်မနုၤဃိလဲၣ် မ့ၢ်အိၣ်လၢ KNU အကျါ KNDO အကျါ KNLA အကျါန့ၣ် အဆီလီၤပာ်လီၤအသးတဝဲတသ့ဘၣ် ကဒုးကဲထီၣ်အသးလၢသုးခိၣ်ကျၢၢ်နၢၤဒါ သုးခိၣ်ကျၢၢ်အလီၢ်န့ၣ်တသ့ဘၣ်. အဃိန့ၣ် အဝဲဘၣ်ခွဲးဖးလီၤသးဒီးဒုးအိၣ်ထီၣ်က့ၤကစၢ်လီၢ်လၤ, ဒီးကိးလီၤအသးလၢသုးခိၣ်ကျၢၢ်နၢၤဒါ, သုးခိၣ်ကျၢၢ်နၢၤဒါဘိၣ်မၠး အိၣ်ဒၣ်က့ၤအလီၢ်အလၤ, ဒီးအသုးမုၢ်သံၣ်ဘိသ့ၣ်တဖၣ်လၢဒုးအိၣ်ထီၣ်ဝဲန့ၣ် ဆါန့ၢ်ဝဲအလီၢ်အလၤန့ၣ် မ့ၢ်နီၤ ဆါန့ၢ်ဝဲ ဒီးပှၤပှ့ၤန့ၢ်အီၤဒီးပှၤကဲထီၣ်ဘၣ်ခိၣ်နၢ်သ့ၣ်တဖၣ်ညါလၢတၢ်လဲၤခီဖျိတအိၣ်ဘၣ် မ့ၢ်နီၤ. ဝံသးတဲဒီး KTLA လၢထံလီၢ်ကီၢ်ပူၤန့ၣ် အိၣ်ဖျဲၣ်ဖဲလဲၣ်တသ့ၣ်ညါဘၣ် မ့ၢ်နီၤ. ဝံၤဒီးသုးခိၣ်ကျၢၢ်နၢၤဒါန့ၣ် စီၤနၢၤဒါန့ၣ် သုးခိၣ်ကျၢၢ်နၢၤဒါမ့ၢ်နီၤ လၢ KTLA သုးခိၣ်ကျၢၢ်န့ၣ် မၤကမၣ်တၢ်ခးသံပှၤ 25 ဂၤ မ့ၢ်နီၤ ဃ့ၢ်ပူၤဖျဲးအတၢ်ကမၣ်, ပှၤကဟ့ၣ်အီၤတၢ်ကမၣ်န့ၣ် တတူၢ်လိာ်ဝဲဘၣ်, ပှၤကိးထံၣ်အီၤန့ၣ်တဟဲဘၣ်, တဲလၢပှၤထီဒါအီၤ, ပှၤတထီဒါအီၤဘၣ်နီၤ. ပှၤအဲၣ်ဒိးထံၣ်သးဒီး တဲနၢ်ပၢၢ်သးအီၤလီၤ. ဘၣ်ဆၣ်အဝဲဒၣ်န့ၣ် အဲၣ်ဒိးဟံးစိဟံးကမီၤထဲတဂၤလီၤ. အဲၣ်ဒိးထံၣ်ဒိၣ်လီၤအသးလီၤ. တပာ်ကဲဝဲဒၣ် ကရၢမိၢ်ပှၢ်အတၢ်ဖံးတၢ်မၤဘၣ်. အဃိန့ၣ် မၤပူၤဖျဲးအသး မၤထူၣ်ဖျဲးအသး ဒီးမၤသဘျ့အသးဒီးလဲၤမၤအကစၢ်တၢ်မၤဒၣ်ဝဲ, ဒီးကွဲန့ၢ်လွဲန့ၢ်ပှၤထံဖိကီၢ်ဖိသ့ၣ်တဖၣ်ညါ မ့ၢ်နီၤ ဒ်သိးဒီးကပိာ်အခံ, ဒီးကဒုးအိၣ်ထီၣ်တၢ်ကရၢကရိ မၤကဘျံးကဘျၣ် အီၣ်ကျိၣ်အီၣ်စ့လၢထံချၢကီၢ်ချၢ မ့ၢ်နီၤ ဆှၢလီၤဝဲဒၣ်လၢထံလီၢ်ကီၢ်ပူၤ ဒီးသူလၢတၢ်ကဲဘျုးလၢထံလီၢ်ကီၢ်ပူၤတနီတမံၤဘၣ်. မ့ၢ်ဧါ, တၢ်ပာ်ဒံးပာ်ကမၣ်န့ၣ် ပမ့ၢ်အဲၣ်ဒိးတဲန့ၣ် သ့ဒီဒူၣ်သ့ခဲလၢာ်လီၤ. ပကိးလၢ criticism တၢ်ပဲာ်အၢပဲာ်သီလိာ်သးန့ၣ်, ယတဲတၢ်ဝဲန့ၣ် တမ့ၢ်တၢ်ပဲာ်အၢပဲာ်သီခဲလၢာ်နီၤ, မ့ၢ်ဒၣ်တၢ်ပဲာ်ထံနီၤဖးလီၤနီၤ. ဘၣ်ဆၣ်လၢပှၤတနီၤအဂီၢ်န့ၣ် ကမ့ၢ်ဝဲဒၣ် တၢ်ပဲာ်အၢပဲာ်သီ, တၢ်လၢတၢ်ပဲာ်အၢပဲာ်သီဒီးပဲာ်ထံနီၤဖးန့ၣ် တဒ်သိးလိာ်အသးဘၣ်. မ့ၢ်နီၤ, တၢ်လၢတၢ်ပဲာ်အၢပဲာ်သီန့ၣ် ကွၢ်ဖဲန့ၣ်ဒီးတဲန့ၣ် အကံၢ်အစီအထူးအထံးတအိၣ်ဘၣ်, အဟဲဖဲလဲၣ်က့ၤဖဲလဲၣ်မ့ၢ်နီၤ, အတၢ်အုၣ်ကီၤသးတအိၣ်နီတမံၤဘၣ်. အိၣ်ဒၣ်တၢ်ဟးဂူာ်ဟးဂီၤ ပှၤစံးဘၣ်ကတိၤတၢ်လၢ an evidence တအိၣ် အတၢ်အုၣ်ကီၤသးတအိၣ်ဘၣ်တဝဲန့ၣ်. မ့မ့ၢ်တၢ်ပဲာ်ထံနီၤဖးန့ၣ်, တၢ်ပဲာ်ထံနီၤဖးန့ၣ် ပဒုးအိၣ်ထီၣ်တၢ်ဂ့ၢ်တခါ, ဘၣ်ထွဲဒီးတၢ်တခါအံၤ ဘၣ်ထွဲတၢ်တခါန့ၣ် မ့ၢ်ဧါတမ့ၢ်ဧါ အိၣ်ဧါတအိၣ်ဧါန့ၣ်, မ့ၢ်လီၤ video တခါအံၤအိၣ်, တၢ်ကဲသးတခါဖဲန့ၣ်မ့ၢ်, ပဒုးဘၣ်ထွဲလိာ်သး, တၢ်စံးတၢ်ကတိၤတခါန့ၣ် ဟးလၢပှၤတဂၤထးခိၣ်မ့ၢ်, ဒီးပထိၣ်သတြီၤအီၤ, ဒ်သိးပလ့ၤလူၤအီၤ, ပလ့ၤလူၤအီၤ ဒီးကဲထီၣ်ဂီၤလံၤချံတဖျၢၣ် ကဲထီၣ်တၢ်ဂ့ၢ်တခါ, အန့ၣ် တၢ်ပဲာ်ထံနီၤဖး, တၢ်ထိၣ်သတြီၤအီၤ, ဒီးဒုးဘၣ်ထွဲဒုးဘျးစဲ, အဝဲန့ၣ် ပဘၣ်ဆိကမိၣ်တၢ်ဒ်န့ၣ် အဝဲန့ၣ်မးန့ၣ် ကဲထီၣ်ဝဲဒၣ် တၢ်ကတိၤပဲာ်ထံနီၤဖး, ပမ့ၢ်တမၤဒ်န့ၣ်ဘၣ်, ပထံၣ်လၢဂ့ၤ ပတဲလၢဂ့ၤ, ပှၤတဲပှၤလၢအၢ ပတဲလၢအၢ, ပှၤတဲပှၤလၢဂ့ၤ ပတဲလၢဂ့ၤ, မ့ၢ်နီၤ, ပဆိကမိၣ်ဒ်န့ၣ်ဒီးပတဲဒ်န့ၣ် တၢ်ဝဲန့ၣ်တမ့ၢ်တၢ်ပဲာ်ထံနီၤဖးတၢ်မ့ၢ်တၢ်တီဘၣ်, မ့ၢ်ဝဲဒၣ် တၢ်ပဲာ်အၢပဲာ်သီ ပဲာ်ဟးဂီၤ ပဲာ်လီၤပှီၢ်တၢ်, ဒီးပှၤလၢ အဝဲန့ၣ် ဒီးနမ့ၢ်မၤဒ်န့ၣ်ဒီး ပှၤကသ့ၣ်ညါလၢနမ့ၢ်ပှၤလၢအတကြၢးတဘၣ်ဘၣ် ဒီးလီၤရူၤလီၤစၢၤလီၤ. ဒီးတကြၢးကတိၤဒ်န့ၣ်ဘၣ်, မ့ၢ်နီၤ. အဃိန့ၣ် လၢပပှၤကညီပှၤတဲဖိသ့ၣ်တဖၣ်ညါအကျါန့ၣ် အိၣ်ဒီဒူၣ်လီၤမ့ၢ်နီၤ. ဘၣ်သ့ၣ်ကပာ်ဃုာ်ဒီးယၤသ့ မ့ၢ်ပာ်ဃုာ်ဒီးယၤဒီးမၤဘၣ်နီၤ, နာ်က့ယဂုာ်ကျဲးစၢးဒ်သိးကဟးဆှဲးကသ့မ့ၢ်နီၤ. နာ်က့လၢပပှၤအကျါဒုးပာ်ဒီဒူၣ်လီၤ, လီၤဆီဒီးပှၤခံဂၤန့ၣ် သၢဂၤ, နာ်က့ Sky Moo မ့ၢ်နီၤ ယကိးမံၤဘူးလီၤ. Sky Moo နာ်က့အတဲန့ၣ် အဂ့ၤလီၤအဘၣ်လီၤ လၢအကစၢ်ဂီၢ်န့ၣ်မ့ၢ်နီၤ, ဘၣ်ဆၣ်သနာ်က့ယတဲဟီန့ၣ် မ့ၢ်ဟဲတုၤလၢတၢ်ပဲာ်ထံနီၤဖးန့ၣ်မ့ၢ်နီၤ, အသုတထူၣ်ဖျဲးလၢတၢ်ပဲာ်အၢပဲာ်သီတဂ့ၤ. အဝဲပဲာ်အၢပဲာ်သီသ့လၢတၢ်ခွဲးယာ် 100% လီၤ. ဘၣ်မနုၤဃိလဲၣ်န့ၣ် ဘၣ်ဆၣ်သနာ်က့န့ၣ် အလိၣ်ဂၤဒ်လဲၣ်, တၢ်လၢတၢ်ပဲာ်အၢပဲာ်သီန့ၣ် လိၣ်ဂၤဒ်သိးထွံၣ်အ့ၣ်လိာ်သးဒီး နလဲၤအ့ၣ်လၢထွံၣ်အကျါအံၤန့ၣ်မ့ၢ်နီၤ. အဃိန့ၣ် နမ့ၢ်မၤဘၣ်ပလီၢ်သးကဲန့ၣ်မ့ၢ်နီၤ. အဃိန့ၣ် ပှၤလၢအဆိကမိၣ်တၢ်န့ၣ် အိၣ်ဒီးတၢ်ဆိကမိၣ်န့ၣ်မ့ၢ်နီၤ, ကူတၢ်န့ၣ် ထွံၣ်အ့ၣ်လိာ်သးန့ၣ် ပဝဲပတလဲၤအ့ၣ်ဒီးထွံၣ်ဘၣ်. ပကဘုၣ်ထွံၣ်ဒိၣ်န့ၣ် ထွံၣ်ခံဒုလၢအ့ၣ်လိာ်သးဒံးမ့ၢ်နီၤ, အိၣ်ဒီးပကမၢပထွံၣ်လဲၤအ့ၣ်လီၤမး. မ့တမ့ၢ် ပကဘုၣ်လၢဘီၣ်သိၣ်လီၤမး, ပကမၢဘီၣ်သိၣ်လဲၤအ့ၣ်လီၤ. ပတလိၣ်လဲၤအ့ၣ်လၢပနီၢ်ကစၢ်ဘၣ်. အန့ၣ်ပလီၢ်သးကူမ့ၢ်နီၤ, ဒ်လဲၣ်ဂ့ၤ ထွံၣ်အ့ၣ်သး ပထွံၣ်အ့ၣ်လိာ်သးဒၣ်ဝဲ ဒိသးထွံၣ်ဘၣ်နီၤ. နာ်က့န့ၣ် တၢ်ကတိၤဒိမ့ၢ်နီၤ, တမ့ၢ်ပဒိလိာ်သးဘၣ်, တၢ်ကတိၤဒိ. ကဲ, ဟဲက့ၤကဒါက့ၤလၢ KTLA အတၢ်ဆီၣ်သးထံချၢကီၢ်ချၢ, ပှၤအါဒံအါဂၤသ့ၣ်ညါနၢ်ပၢၢ်ဝဲအါဒံအါမျိုး, ပှၤအါဒံအါဂၤ နၢ်ပၢၢ်ဝဲဒၣ်အါဒံအါမျိုး ယမ့ၢ်ဟဲပဲာ်လၢဒီး ယဘၣ်တဲလီၤတၢ်တထံၣ်လီၢ်ကီၢ်ပူၤလီၤ. KTLA ခဲအံၤန့ၣ် ဘၣ်ကိၢ်တဂ့ၤ လၢကမ့ၢ်ဝဲဒၣ် ပှၤ terrorist, ယအဲၣ်ဒိးတဲလၢကလီၤဝါကျိာ်ဒံးမ့ၢ်နီၤ, အဘီဒုန့ၣ် ယအဲၣ်ဒိးကလီၤဝါသ့ၣ်တဖၣ်ညါနၢ်ဟူသ့ၣ်ညါဝဲဒၣ် မ့ၢ်နီၤ, that KTLA in USA, they are exist. They are exist, but exist spiritually, not physically. Okay? You take my word to anyone, anybody that want to know about KTLA. Now I'm gonna let you know what is KTLA and where and who. This is KTLA. Tell them the KTLA, yes, the organized group, the gathering people, not physically, okay, but spiritual, spirit way, okay, not a body, you know, not an object, okay, but moral ways. Why is important? Why KTLA? Yes, because the Karen people, they were struggling, they were suffering. And there's nobody, no one, even our leaders out there will represent us. We are fleeing for our life, running for our life. What you call me now? But nobody dare to take care to solve the problem that we are facing, our people are confronting. Right? There you go. This leader, this Burmese, the main online, this conflict, this turmoil in Burma, but no one dare to care about it. How much money you give it to Ukraine, Israel, or other countries, or even Burma, Myanmar. There's a grant waiting to Burma, Myanmar. But those, you know what they do with those money? They make it bullet, okay? They trade it to bullet. They exchange to bullets, okay? Bullets, you know, bullet that you put in the gun, cartridge, and you're shooting people. Yeah, those dollars that went in Burma, you know, they change to the bullets. And those bullets, they rain on the people. Okay, and people dying, and the airstrikes. What is going on? Why you want to blame KTLA for all of this? We are the victims. Burmese, they are not the victims. They're communists. They're against each other. They have nothing to do with Karen people. And where's our leaders represent our people? No. That's why KTLA is step up, come together, and join each others to help support a bad people in the country. Our army people in the regions, the soldiers, it was over 74 years revolutions. Karen people fighting against Burmese brutal regimes, military. They will fought for the freedom, their state independence right, or make it their country. That's what they want. And they'll not be granted. And they never give up. But nowadays, they want to give it up. Remember those soldiers, those fighters. They are fought for their country, free of cost, no salaries, no food, no drinks. They fight a way they survive and fighting against Burmese without no paying, no payment. Beyond that, in addition, Even the dollars went into Burma. Many million, billion dollars went there for what? To help communists, help Aung San Suu Kyi, and maybe not her, because democracy is down. Phew! Now communists taking over. That means those monies is granted to communists. And what they do? They rain bullets over the people and airstrike their own peoples. That's what they do. So remember, when they're asking you, KTLA, what's KTLA? KTLA is not traitor. KTLA is not rebellious people. KTLA is an armed group in the country. A group of people should come together, arm, and fight against Burmese. But KTLA in America is what? It's Karen people. They love their own people, support their people. They want the free will for the freedom in the country, not in America. We take no pride in America, but we support people back in country. We seek no violence. We seek no rebellions. Okay? We seek no terrorization in America. All KTLA came together, joined together, support each other is the support is went into Karen state. Karen people, they are suffering. Back in the country. Yep, that's why they are doing. Because we know that our people need to be armed so they can protect themselves, so they can fight against the enemies. And they don't have resources, they don't have the outcome, they don't have nothing. So why is this? So that is why a blessing for the Karen people that became refugees and they didn't end up there. They have a chance, you know, opportunity to continue their life in other countries, you know, and seek opportunity so they can help the people back there. And to some people, to evil thinkers or non-productive thinkers of the Karen people, they got into new country. When they got in good life, they are just done and they're just gone with the people, with their own wills. They don't recognize, they don't know their own people anywhere. Even though they're wearing Karen dress, you know what? These people are wolves, they're wearing sheepskin, you know. Be honest. So, let you know that we gotta get back to KTLA. No point. Bring your FBI, bring anybody. ICE, like, ICA. Bring everybody. Investigate, find out what did they do wrong here. No. The Americans have any right to send the money to other country to support anybody. If they right, their free will. It is your money, or it is your value, or what you have. You can do it legally. Money is legal to do that. But, you know, weapon, or guns, or warship, that's illegal. Nobody dare to do that, you know. Of course, think about the Korean people that try to, you know, Okay, that's all I want to say. I want to make a recommend so over the KTLA in USA. And share to freaking people that speak English and understand English. Don't take a big deal with KTLA here, you know. They have nothing to do with America, you know. A double ABCD try to threat the KTLA people, you know what? Those are full of crap. Okay? So, we're gonna get to it. That's enough. That's enough. I think I should speak Karen. ဟီန့ၣ် ယဆိကမိၣ် ကတဲပှၤကညီ တဲကလီၤဝါန့ၣ်က့ဒီး တၢ်အါယၤပါယၤ ယဆိကမိၣ်လၢပှၤလၢအနၢ်ပၢၢ်သ့အိၣ် ပှၤလၢနၢ်ပၢၢ်ဘၣ်အိၣ် နာ်က့န့ၣ် ကလီၤဝါမ့ၢ်နၢ်ဟူဒီး မ့ၢ်နၢ်ဟူမ့ၢ်နီၤ နကဲ KTLA ဖဲအမဲရကၤန့ၣ် နမၤထီဒါအမဲရကၤတၢ်သိၣ်တၢ်သီမနုၤလဲၣ် ယဲတထံၣ် လၢအ constitution ပူၤမ့ၢ် amendment ပူၤမ့ၢ်ဂ့ၤန့ၣ် အ law ဖဲလဲၣ်တတီၤလဲၣ်. မ့ၢ်တၢ်လဲၣ် တၢ်ဖိ ABCD ဧါ, အဲၣ်နၤအဲၣ်ယၤ, မ့ၢ်တၢ်လဲၣ် ပှၤလၢအိၣ်လၢအမဲရကၤ အဝဲ follow me ဧါ follow you ဧါ. ပှၤသ့ၣ်တဖၣ်ညါအံၤန့ၣ် သုဂ့ၢ်ကျဲးစၢးဆီၣ်ပျံၤဆီၣ်ဖုးဝဲဒၣ်ပှၤကညီဖိ တဲအၢ တဲပ့ၤပူၤဒၣ် လၢပှၤမၤတၢ်သ့ၣ်တဖၣ်ညါန့ၣ် သုမ့ၢ်သးဆါသုးခိၣ်ကျၢၢ်ဒါန့ၣ် သးဆါဟီ, သုမ့ၢ်သးဆါ KTLA န့ၣ် သးဆါဟီ, ဒီးအိၣ်လၢသုလီၤ. ပှၤမၤတၢ်န့ၣ် ပျဲပှၤမၤတၢ်, ပှၤမၤတၢ်မနုၤမနုၤလဲၣ်န့ၣ် ပှၤသ့ၣ်ညါလီၤနီၤ. ပှၤကညီသ့ၣ်တအီၣ်နီၣ်နီတဂၤဒီး မ့ၢ်ဧါ, အီၣ်တၢ်မ့ၢ်ခဲလၢာ်လီၤ. ဘၣ်ဆၣ်တၢ်လၢတၢ်မၤန့ၣ် ကဘၣ်အိၣ်ဒီးတၢ်ဘံၣ်တၢ်ဘၢစ့ၢ်ကီးလီၤ. ပမၤတၢ်မနုၤလဲၣ်န့ၣ် ပဘၣ်တဲနၤခဲလၢာ်ခဲဆ့တသ့ဘၣ်, ပဘၣ်တဲလိာ်သးခဲလၢာ်ခဲဆ့တသ့ဘၣ်နီၤ. အခီပညီန့ၣ် ပှၤကညီန့ၣ်အိၣ်ဒီးတၢ်သဘံၣ်သဘၢလီၤ. နၤန့ၣ်က့န့ၣ် နတၢ်အိၣ်မူန့ၣ် အိၣ်ဒီးတၢ်သဘံၣ်သဘၢလီၤ. နတၢ်ကရၢကရိန့ၣ်က့ အိၣ်ဒီးတၢ်သဘံၣ်သဘၢလီၤ. တၢ်သဘံၣ်သဘၢမ့ၢ်တဝဲတသ့ဘၣ်နီၤ. နကပာ်ဖျါခဲလၢာ်ခဲဆ့တသ့ဘၣ် တကြၢးဘၣ်. ပှၤလၢအဲၣ်ဒိးသ့ၣ်ညါနတၢ်ခူသူၣ်န့ၣ် ကဘၣ်ကဲနမါ မ့ၢ်ဒီးကဲနၤ, အန့ၣ်မၤသ့ၣ်ညါတၢ်ခူသူၣ်. ပှၤကညီလၢအဲၣ်ဒိးသ့ၣ်ညါနတၢ်ကရၢကရိအတၢ်ခူသူၣ်န့ၣ် ကဘၣ်မ့ၢ်နတၢ်ကရၢကရိဖိ, မ့ၢ်ဒီးမၤတၢ်ကရၢကရိဖိ, ကဘၣ်လဲၤသးဒ်န့ၣ်မး နၢ်ပၢၢ်ဧါ. အဃိန့ၣ် ပကတဲပာ်ဖျါသးခဲလၢာ်ခဲဆ့တသ့ဘၣ်. အဃိန့ၣ်လၢ ပတဲပာ်ဖျါသးတသ့ခဲလၢာ်ခဲဆ့ဘၣ်အဃိန့ၣ် ပှၤသ့ၣ်တဖၣ်ညါန့ၣ် ဟံးန့ၢ်တၢ်ခွဲးတၢ်ယာ် ဒီးတဲအၢတဲသီဝဲ မ့ၢ်နီၤ. တၢ်လၢပတဲတသ့ဘၣ်အံၤန့ၣ် အသွဲဆိကမိၣ်လၢတၢ်တဂ့ၤဘၣ်. အဃိန့ၣ် အသွဲတဲအၢတဲသီ တဲလၢတၢ်တဂ့ၤဘၣ်တခီပၤအဃိန့ၣ် ဒုးဆီၣ်ပျံၤ ဒုးတဲဖုးတဲလီၤပျံၤဝဲဒၣ်ပှၤကညီဖိကဒဲကဒဲ ဒုးလီၤပှီၢ်ပှၤကညီဖိကဒဲကဒဲ ဂ့ၤလီၤ မၤဟီ, ဒ်သိး KNU ပှၤမၤအီၤဒ်န့ၣ်လီၤ. တၢ်တမံၤမံၤန့ၣ် တဲဝဲတသ့ဘၣ်အဃိန့ၣ် လၢတၢ်ဝဲတဲဝဲတသ့ဘၣ်လီၤန့ၣ် ပှၤတဲအၢတဲ ကဲထီၣ်တၢ်တဲအၢတဲသီလၢပှၤဂၤအဂီၢ် မ့ၢ်လီၤ, တူၢ်လိာ်သ့လီၤဝဲန့ၣ်. အဃိန့ၣ် ပှၤကိးဂၤဒဲးအိၣ်တၢ်ခွဲးတၢ်ယာ်လီၤ. နာ်သက့န့ၣ် ဒ်သိးယတဲန့ၣ် တၢ်လၢ တၢ်ပဲာ်အၢပဲာ်သီန့ၣ် တၢ်ပဲာ်အၢပဲာ်သီန့ၣ် ဖဲန့ၣ်ဒီးတဲလီၤ. ဘၣ်ဆၣ်တၢ်ပဲာ်ထံနီၤဖးန့ၣ် တၢ်ပဲာ်ထံနီၤဖးန့ၣ် နကဘၣ်ဃိထံဝဲတၢ်မုၢ်တၢ်နီၢ်, တၢ်ခဲလၢာ်ခဲဆ့န့ၣ် ကဘၣ်အုၣ်ကီၤသး ထိၣ်သတြီၤဒီသဒၢလိာ်သး, အါန့ၣ်မးပဲာ်ထံနီၤဖး, ဒီးနပဲာ်ထံနီၤဖးန့ၣ် နကစးဒၣ်န့ၣ် နဆၢတဲာ်အီၤလၢအဘၣ်ကမၣ်တသ့ဘၣ်. နကဘၣ်ပျဲတၢ်အိၣ်သးဝဲန့ၣ် မၤအသးဒ်န့ၣ်လီၤ. ဒီးပှၤလၢအထံၣ်ဒီးနဟူထွဲသ့ၣ်တဖၣ်ညါန့ၣ် ကွၢ်ဖဲအသး အသွဲသ့ၣ်တဖၣ်ညါတၢ်ခွဲးယာ်လၢ ကဆၢတဲာ်ဝဲလၢဘၣ်ကမၣ်လၢအသွဲအဂီၢ်လီၤ. မ့မ့ၢ်ပနီၢ်ကစၢ်န့ၣ် ပမၤတသ့ဘၣ်. တက့ၢ်တဲပတဲလီၤ ယၤအံၤလီၤ, ယမၢလီၤဝဲဒၣ်သုးက့လွံၢ်မ့ၢ်နီၤ KTLA သုးခိၣ်အဲၣ်ခွံန့ၣ် လဲၤခးသံ, ပှၤဝဲန့ၣ် လဲၤမၤသံတခါအံၤ ယၤအံၤလီၤ ယကဟံးမူဒါ, ယၤအံၤလီၤ ယကန့ၢ်အရ့, ယၤလီၤ ယမၢလီၤပှၤန့ၣ် ပတဲဒ်န့ၣ်တသ့ဘၣ်နီၤ, တကြၢးဘၣ်, ပမၤဒ်န့ၣ်တသ့ဘၣ်, တဘၣ်ဘၣ်. ပှၤန့ၣ် ပတမ့ၢ်တၢ်နီတမံၤဘၣ်. ပနီၢ်ကစၢ်ဝဲန့ၣ် ပတအိၣ်လၢထံလီၢ်ကီၢ်ပူၤကဘၣ်. အဃိန့ၣ် တနီၤနီၤန့ၣ် ပမၤပသးပတဲတၢ်န့ၣ် ထလၢတစဲးဖိအဃိန့ၣ် စီၤလီၤကမ့ၢ်က့ၤစီၤလၢစဲးဖိနီၤ, တၢ်ကီတၢ်ခဲတအိၣ်ဘၣ်. အဃိန့ၣ် ပဲာ်ထံနီၤဖးသ့, ပဲာ်အၢပဲာ်သီန့ၣ်ကွၢ်ပဲာ်မ့ၢ်နီၤ, ခီပညီန့ၣ် ပအၢန့ၣ် ခီပညီန့ၣ် ပသံလီၤ. ဒီးတဂီၤညါအံၤဒုး ကဲမုၢ်အိၣ်ဘှံးနံၤန့ၣ် တဲဒီးကဲ တဲဒီးတဲထံလီၢ်ကီၢ်ပူၤတၢ်အိၣ်သးအါကဘၣ်နၤ, နာ်က့ဒီးဟံးန့ၢ်တၢ်ခွဲးတၢ်ယာ်လၢတဂီၤညါအံၤနီၤ. Andrew Nyo, how you doing over Thailand, man? အဝဲ Andrew Nyo နီၤ, ကဲယသကိးနီၤ, အဝဲအိၣ်လၢ Minnesota နီၤ, အဝဲက့ၤလၢယိၤကီၢ်ဟါလီၤကွဲပၢၢ်နီၤ, အဝဲဒုး ခဲကဲဒုး အဝဲက့ၤလၢ အသရၣ်အိၣ်လံမ့ၢ်နီၤ, ကဲ Watch Fish Page နီၤ, မၤသးဒ်လၢ Watch Fish Page, tell him, say hi to him, man. How he's doing? You know, I think you went there, like, you went to many places, and I don't know where are they, but, you know, keep update, man. Keep update. All right, we want to know, man, how's you doing there, you know? No. အကဲဒ်သိးဒီး အဝဲ ထံကညီနီၤ, ဝဲယသကိး အဝဲက့ၤလၢယိၤကီၢ်လံနီၤ, က့ၤအိၣ်လၢန့ၣ် အိၣ်လၢသုးက့လွံၢ်ပှၤနီၤ, ဖဲမဟါကန့ၣ်ဒုး အဝဲက့ၤတုၤလၢ အသရၣ်အိၣ်လံမ့ၢ်နီၤ, အသကိးအိၣ်လံမ့ၢ်နီၤ, Watch Fish Page အဝဲဒိလီၤဝဲတၢ်ဂီၤ ဒီးဟါလီၤကွဲထံအီၤမ့ၢ်နီၤ, လၢယိၤကီၢ်ကီၢ်ပယီၤသ့ၣ်, ယဆိကမိၣ်အသွဲန့ၣ်မ့ၢ်ဝဲဒၣ်ပှၤမၤဃူမၤဖိးတၢ်လီၤမ့ၢ်နီၤ, ယ peacemaker လီၤမ့ၢ် ယဆိကမိၣ်န့ၣ်, ပှၤမၤဃူမၤဖိးလီၤ, ပှၤတဲအၢတဲသီဒီဒူၣ်လီၤမ့ၢ်နီၤ, Watch Fish Page မ့ၢ်ဒၣ်လဲာ်, နာ်က့န့ၣ် ယသကိးဝံၤဒုး က့ၤထံၣ်လိာ်သးဒီး YP page လီၤမ့ၢ်နီၤ. တၢ်ကီတၢ်ခဲတအိၣ်မး ပှၤကညီသ့ၣ်တဲနၢ်ပၢၢ်လိာ်သးသ့လီၤမးမ့ၢ်ဧါ. ထဲတမံၤန့ၣ် အိၣ်ဒီးတၢ်ထံၣ်ကမၣ်လိာ်သးလီၤမ့ၢ်နီၤ. အဃိန့ၣ် ထကညီ take care, man. Have a good time with your best friend, man. Now I'm no longer your best friend, man. Wifey's page is your best friend right now, right? So I'm no longer. So I'm a second. Okay, I'm not the first anymore. We're doing good work for kids and our people. အဝဲဒၣ် not bad, okay. Keep it up, keep it up, man. Doing good work for kids and people. Yeah, that's good, that's good. Just keep it up. I don't know when you're coming back, but you got a lot of money, right? I think you've been saving a while, so spend good time over there, you know. I came back from frontline 2 days ago. What the hell you do with the frontline? Better my frontline. လဲၤတၢ်မဲာ်ညါမးမလီၤ. ပဲအီနါလီၤ. လဲၤလၢတၢ်မဲာ်ညါ လဲၤမးမလီၤ. လဲၤသယီၤဆီၣ်သၢ. Anyway, that's good, that's good, you know. Fight to get your country back မ့ၢ်နီၤ. လဲၤဒုးန့ၢ်ထံန့ၢ်ကီၢ်မ့ၢ်နီၤ. ပှဲၤဘိလၢအံၤဒီး တဘျီပတဲလီၤတၢ်ဒီး ပညီတဲလၢပှၤကီၢ်ချၢကမီၤလီၤတၢ်လီၤမ့ၢ်နီၤ. နာ်က့ပဘၣ်တူၢ်လီၤမ့ၢ်နီၤ. နာ်က့ပသ့ၣ်ညါတၢ်အိၣ်သးလီၤ. ပှၤကီၢ်ချၢတနီၤနီၤက့ၤလီၤ ဒီးဟူးဂဲၤမၤတၢ်မနုၤလဲၣ်န့ၣ် ကဲထီၣ်တၢ်စံးတၢ်ကတိၤဖုထံဖုထီမ့ၢ်နီၤ. နာ်က့န့ၣ် တၢ်ကီတၢ်ခဲတအိၣ်ဘၣ်. တဂၤလၢပလီၢ်ပကျဲပသနၢၣ် okay မၤအဂ့ၤကတၢၢ် ကျဲးစၢးအဂ့ၤကတၢၢ် so တဘၣ်ဂုာ်ကျဲးစၢးထုးလိာ်သးတဂ့ၤမ့ၢ် မ့ၢ်တဲန့ၣ် အဝဲဘၣ်ဆီၣ်ထွဲလိာ်သးမ့ၢ် okay. Visit villager in conflict zones. Okay. Do you reconcile them? နမၤဘၣ်လီၤက့ၤအသုဝဲဧါ, နလဲၤမၤဃူမၤဖိးက့ၤအသုဝဲဧါ, မ့ၢ်နီၤ. အဂ့ၢ်န့ၣ် မၤဂ့ၤဒၣ်သ မ့ၢ်ဧါ, တယာ်ဘၣ်လီၤ တဆၢဒီးခဲန့ၣ် ပှၤကညီဖိကဒဲကဒဲ ဘၣ်အ့ၣ်လိာ်သး ဘၣ်ငဲငါလိာ်သးဒီးယံာ်, မ့ၢ်တမ့ၢ်အီၤဒီး ဝဲမးဒ် like, we want to see all Karen people come together, okay, regardless, for the people, for their country, not just the people, but country too. It's matter. If you don't come with your people and your country, you know what? You get lost. You will get lost. You can go nowhere without the country. It's like, you know, you can live your life like that, you know, when you fight for your people, but you don't fight for your country. When you fight for your country, it's everybody country, not just you and your fellows and your organization or your group. Like, not like that. So forget about that and think about it. It's a lot of things, it's a lot of outcome. ပဒုးန့ၢ် ပလိၣ်ဘၣ်ပထံပကီၢ်ဒီးပှၤကလုာ်တၢ်သဘျ့မ့ၢ်နီၤ. ထဲပပှၤကလုာ်တၢ်သဘျ့န့ၣ် တလၢတပှဲၤဘၣ်. ပလိၣ်ဘၣ်ပထံပကီၢ်, ပထံပကီၢ်မ့ၢ်တအိၣ်ဘၣ်န့ၣ် တလၢပှဲၤဘၣ်. ဒီးပထံပကီၢ်န့ၣ် တမ့ၢ်ထဲလၢ နတဒူၣ်ယတဒူၣ် ပဟီၣ်ခိၣ်ပဟီၣ်ကဝီၤဘၣ်နီၤ. နတၢ်ကရၢကရိအဟီၣ်ခိၣ်အကဝီၤဘၣ်. နသုးဒ့ယသုးဒ့ နသုးက့ယသုးက့ဘၣ်. ဟီၣ်ခိၣ်ပထံပကီၢ်န့ၣ် ကဘၣ်မ့ၢ်ဝဲဒၣ်ပှၤကညီဖိကိးဂၤဒဲး, သုးက့ကိးဘ့ၣ်ဒဲး ပှၤခဲလၢာ်ခဲဆ့လၢအမ့ၢ်ပှၤကညီဖိန့ၣ် အထံအကီၢ် တမ့ၢ်ထဲပှၤတဒူၣ်တထၢဘၣ်. ဘၣ်နၢ်ပၢၢ်တၢ်ဒ်န့ၣ်, အဝဲန့ၣ်မးန့ၣ် ပလဲၤတၢ်ဆူညါကသ့လီၤ. နၢ်ပၢၢ်နီၤ. အဃိန့ၣ် ပမၤတၢ်န့ၣ် တမ့ၢ်မၤထဲလၢပကစၢ်အဂီၢ် ဒီးပှၤလၢပခိၣ်ပဃၢၤပသကိးအဂီၢ်ဘၣ်. ပမၤလၢပပှၤကလုာ်ခဲလၢာ်ခဲဆ့အဂီၢ်, ကညီဒီဒူၣ်အလီၢ်ဂီၢ် သုးက့နွံဃိးဘ့ၣ် အဘ့ၣ် 10 မ့ၢ်အဘ့ၣ် 10 အဘ့ၣ် 20 မ့ၢ်အဘ့ၣ် 20, သုးက့နၣ်ရံၣ်တဒိၣ်ဘၣ်. ဘၣ်ဆၣ် ပှၤကညီအိၣ်ဖျဲၣ်ဖျဲၣ်ခဲလၢာ်ခဲဆ့န့ၣ် ကဘၣ်မ့ၢ်က့ၤတၢ်တမံၤဃီ ကဘၣ်မ့ၢ်က့ၤကီၢ်တဘ့ၣ်ဃီ အဝဲန့ၣ်မးန့ၣ် ပလဲၤကျဲဘၣ်လီၤ. သုမ့ၢ်တလဲၤဒ်န့ၣ် သုလဲၤကျဲတဘၣ်ဘၣ်. သုဟးဖျိးလံ. သုမ့ၢ်အဲၣ်ဒိး debate န့ၣ် ဟဲ debate ဒီးယၤသ့လီၤ. Okay, လၢတနံၤညါအဂီၢ် ညိပှဲၤလီၤနီၤ တၢ်ဘျုးဒိၣ်မးလၢဟဲကွၢ်သကိး ဒီးကနၣ်သကိးမ့ၢ်နီၤ တၢ်ကတိၤလၢယဂီၢ်ဒီးယကျဲးစၢး ပဲာ်ထံနီၤဖးအီၤလီၤမ့ၢ်နီၤ တမ့ၢ်ပဲာ်အၢပဲာ်သီဘၣ်ဒီး သုကနၣ်မ့ၢ်သ့ကနၣ်မ့ၢ်နီၤ ကနၣ်မ့ၢ်သ့အီၤဒီး ဝံသးစူၤလီၤမ့ၢ်နီၤ အခီပညီန့ၣ် အဝဲ တၢ်မၤအသးဒ်န့ၣ်ဒီး ပကတဲဒ်န့ၣ်လီၤမ့ၢ်နီၤ KTLA လၢ USA မ့ၢ်ဒီး ပှၤထံၣ်အီၤဒ်န့ၣ်နီၤ ယတဲဒ်န့ၣ် ပှၤနၢ်ပၢၢ်ဒ်န့ၣ် ယတဲဒ်န့ၣ် နာ်က့တၢ်အိၣ်သးန့ၣ် တၢ်မ့ၢ်တၢ်တီဒီး ယတဲဘိးဘၣ်က့ၤ မ့ၢ်နီၤ လၢ KTLA တၢ်အိၣ်သး, ယတဲလၢကျိာ်ဝါမ့ၢ်ဂ့ၤ, ယတဲလၢပှၤကညီမ့ၢ်ဂ့ၤန့ၣ် ကြၢးသုနၢ်ပၢၢ်ထွဲမ့ၢ်နီၤ. Karen State must be complete as Bauji. I like your attitude, man. I like your spirit, man. That's the way it is. That's the way it's supposed to be. ပမ့ၢ်ပာ်သးဒ်န့ၣ်တဖျၢၣ်ဃီန့ၣ် ပထံဖိကီၢ်ဖိန့ၣ်အိၣ်ဖးယံာ်လံမ့ၢ်နီၤ. တၢ်ခီပညီန့ၣ် ခီဖျိလၢပှၤကညီသ့ၣ်တဖၣ်ညါန့ၣ် အသွဲဒၣ်န့ၣ် အဲၣ်ဒိးအမံၤဟူသၣ်ဖျါ, အဲၣ်ဒိးအမဲာ်အနါ, အဲၣ်ဒိးဝဲဒၣ်အစုလီၢ်ခီၣ်ခိၣ်, အဲၣ်ဒိးဒီးဂ့ၤန့ၢ်ပှၤဂၤ အသး, ပမ့ၢ်တဲန့ၣ် ပှၤကရၢန့ၣ်မ့ၢ်ပှၤလၢအသးတဆါမ့ၢ်နီၤ. အဃိန့ၣ် အမၤဒီးမၤဒီးကမၣ်တကမၣ်ကမၣ်ဘၣ်နာ်က့ တဂ့ၤမ့ၢ် အဘၣ်ဒုးဘၣ်လီၤမ့ၢ် နီၢ်ဝဲသ့လီၤ. အဃိန့ၣ် ကဲတၢ်ဂ့ၢ်ကီန့ၣ် ကဲတၢ်ဂ့ၢ်ကီန့ၣ် ခီဖျိလၢပှၤသ့ၣ်တဖၣ်ညါန့ၣ် အသွဲ တအဲၣ်ဒိးတၢ်တမံၤဃီ တအဲၣ်ဒိးတၢ်တဖျၢၣ်ဃီအဃိန့ၣ် အသၢရူၢ်ကျဲးစၢးမၤတၢ်မၤဒၣ်ဝဲမ့ၢ်နီၤ. ကဲဘျုးလၢအကစၢ်ဂိၢ်မ့ၢ်ဂ့ၤ, န့ၢ်မဲာ်န့ၢ်နါမ့ၢ်နီၤ, တယီၤစီမ့ၢ်ဂ့ၤ, မၤန့ၢ်အီၣ် မၤအီၣ်မဲာ်မၤအီၣ်နါအံၤမ့ၢ်နီၤ, မၤအီၣ်ကျိၣ်မၤအီၣ်စ့န့ၣ်အဃိန့ၣ် ကဲတၢ်လီၤပူၤလီၤပှီၢ် တၢ်ထီဒုၣ်ဒါ တမ့ၢ်တၢ်မၤတမံၤဃီတၢ်မၤလၢၤဘၣ် မ့ၢ်နီၤ. ယၤယဒိၣ်စိ, နၤနဒိၣ်စိ, နၤနကဲဒိၣ် ယၤယကဲဒိၣ်, နၤနဖှီၣ် ယၤယဖှီၣ်, နၤနဖျဲး ယၤယဖျဲး, နၤတၢ်ကူၣ်ဘၣ်ကူၣ်သ့ ယၤယတၢ်ကူၣ်ဘၣ်ကူၣ်သ့တအိၣ်ဘၣ်. တၢ်တမံၤဃီအိၣ်ထီၣ်ကသ့ဝဲလဲၣ်. ပှၤလၢကူၣ်ဘၣ်ကူၣ်သ့သ့ၣ်တဖၣ်ညါန့ၣ်နီၤ အတၢ်ကူၣ်န့ၣ်လၢကလံၣ်အီၣ်လီအီၣ်, ကွဲန့ၢ်လွဲန့ၢ်လ့ပစီက့ၤပညီလၢတကျၢၤဘၣ်သ့ၣ်တဖၣ်ညါန့ၣ် ပှၤလၢကူၣ်ဘၣ်ကူၣ်သ့သ့ၣ်တဖၣ်ညါန့ၣ် တမ့ၢ်လၢ ကဒုးကူၣ်သ့ဒုးဖးသးဆးက့ၤပညီလၢတကျၢၤဘၣ်, ဒီးဒုးကျၢၤဒီးမညီ တိၢ်တၢ်ရဲၣ်တကျဲၤဒံးဘၣ်သ့ၣ်တဖၣ်ညါန့ၣ် အသးကံၣ်အဃိန့ၣ် အသွဲသ့လံ, တမ့ၢ်လၢကဲဒီးပှၤဂၤသ့ဒ်သိးအီၤဘၣ်. အသွဲသ့ၣ်တဖၣ်ညါသ့လံန့ၣ် ဒီသဒၢဝဲဒၣ် ပှၤသ့ၣ်တဖၣ်ညါဒ်သိး အသုတကျၢၤဒ်သိးအီၤတဂ့ၤ ဒီးအမူးအမျိုးချဲကရှဲန့ၣ် အလဲၤတၢ်ဒ်န့ၣ်အဃိန့ၣ် ဘီကျဲကမၣ် ပှၤကညီကျါန့ၣ် အဃိန့ၣ် တဘၣ်ထံၣ်ဒိၣ်ထံၣ်ဆံးလိာ်သးတဂ့ၤ, ပှၤကညီကဒဲကဒဲကိးဂၤဒဲးလီၤ. တနံၤညါဂီၤဒုး Happy Sunday နီၤ, အိၣ်ဆူၣ်အိၣ်ချ့ မုၢ်စဘၢကစၢ်ဆိၣ်ဂ့ၤဆိၣ်ဝါသုကိးဂၤဒဲး အံးထွဲကွၢ်ထွဲ ဒီးသူၣ်ကညီၤသးကညီၤဒံးပပှၤကလုာ်ဒံး, ဆိၣ်ဂ့ၤဒံးပပှၤကလုာ်ဒံး မ့ၢ်သ့န့ၣ် ပဆၢမုၢ်လၢ်လၢကစၢ်ကထီၣ်ပဝဲဒၣ်ပှၤကညီဖိသ့ၣ်တဖၣ်ညါအသူၣ်ဘၢသး မ့ၢ်နီၤ, လၢကဆီတလဲဝဲ အိၣ်ဒီးတၢ်မိၣ်န့ၢ်သးလီ, ဒီးကဟ့ၣ်လီၤပဝဲဒၣ်ပှၤကညီသ့ၣ်တဖၣ်ညါန့ၣ် တၢ်သူၣ်ဖးတၢ်သးဆး, တၢ်ကူၣ်ဘၣ်ကူၣ်သ့, တၢ်သ့ၣ်ညါနၢ်ပၢၢ် တၢ်ဆိကမိၣ်တၢ်လၢအဘၣ်အကြၢး ဒီးတၢ်ပာ်သးလၢအဘၣ် မ့ၢ်နီၤ, ဒီးတၢ်လၢအရ့ဒိၣ်ကတၢၢ်န့ၣ် ဟ့ၣ်လီၤအသွဲသးလၢကမၤတၢ် တမ့ၢ်ထဲသ့ဒီးတဲဒီးသ့ၣ်ညါတဂ့ၤ, ကဘၣ်မၤထွဲစ့ၢ်ကီးလီၤ. တၢ်တခါန့ၣ် ပဆၢမုၢ်လၢ်ကစၢ်ဆိၣ်ဂ့ၤပှၤကလုာ်န့ၣ်မ့ၢ်နီၤ, မ့တမ့ၢ်ကသ့ထဲတဲတၢ် ကသ့ထဲပဲာ်ထံနီၤဖးလီၤ, မ့တမ့ၢ်တသ့ၣ်ညါမၤတၢ်ဘၣ်, မ့ၢ်မၤတမၤဆးကျါ, အဃိန့ၣ် ဘၣ်ဆၢဂ့ၤဆၢဝါဒီးဃ့ကလိာ်ခဲလၢာ်ခဲဆ့လၢပှၤကလုာ်ပှၤကညီကျါလၢ All soldiers in Karen State must fight as one, even though if we are different groups, our goal must be as one. Yes, that's right. James Tuna, what you are saying is one of that does sound like the greatest leader should be among the Karen people, someone like you. Because I think among Karen leader people, they can't say this word. They don't use this word a lot of the time. You know why? They don't use a lot of these words all the time because they are so divided. They are so puppet by the leaders, the higher leaders. They don't have free will to make a decision to decide to fight for them, what is right anymore. You know what I'm saying? That is the leader statements, what you are saying is. Okay. နီၤ ပှဲၤလီၤနီၤ တဂီၤညါ ကစၢ်ဆိၣ်ဂ့ၤဆိၣ်ဝါဘၣ်အီၤလၢထံၣ်ဘၣ်လၢဘၣ်ယွၤ. အခီပညီ သူၣ်ဟးဂီၤသးဟးဂီၤ, သူၣ်လီၤဘဲသးလီၤဘဲတဂ့ၤ, တၢ်ခဲလၢာ်ခဲဆ့န့ၣ် အိၣ်လၢယွၤစုပူၤလီၤ, အိၣ်လၢယွၤတၢ်သူၣ်တၢ်ကျဲလီၤ. မ့ၢ်နီၤ သ့ၣ်ညါယွၤမ့ၢ်ဂ့ၤ, တသ့ၣ်ညါယွၤမ့ၢ်ဂ့ၤ, ဘၣ်ထွဲဒီးပှၤခရံာ်ဖိတၢ်စူၢ်တၢ်နာ် အတၢ်ပာ်သးလီၤမ့ၢ်နီၤဝံၤန့ၣ်, တမ့ၢ်လၢ တၢ်ဘူၣ်တၢ်ဘါနီတမံၤဘၣ်. တၢ်ဆိကမိၣ်ကမၣ်လိာ်သးလၢတၢ်ဘူၣ်တၢ်ဘါမ့ၢ်အိၣ်န့ၣ် မဲာ်သကိးမဲာ်ထံၣ်လိာ်သးဒီး တဲနၢ်ပၢၢ်လိာ်သး debate လိာ်သးမ့ၢ်သ့လီၤ. Debate လိာ်သးသ့သ့လီၤ. အဂ့ၤကတၢၢ်လီၤ. ဂ့ၤန့ၢ်ဒံး နကဘၣ်ထံၣ်လိာ်သးမဲာ်သကိးမဲာ်ဒီး ပှၤလၢနတၢ်ဂ့ၢ်ကီအိၣ်ဒီးအီၤဒီး debate ဒီးအီၤန့ၣ် နဟးတဲပှၤဂၤ နဟးတဲက့ၤအဂ့ၢ် နဟးဆိၣ်ဂ့ၤအီၤထုက့ၤအီၤလၢပှၤအဂုၤအဂၤအအိၣ်န့ၣ် တမ့ၢ်တၢ်လၢအမၤဂ့ၤတၢ်ဘၣ်. ယမ့ၢ်တဲမ့ၢ်တဘၣ်မ့ၢ်တကျိၤန့ၣ် ဟဲတဲလိၤဟဲတဲဘၣ်ယၤသ့လီၤ. Alright.